နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါအံၤ ယဟံးန့ၢ်တၢ်ကစီၣ်တခါနီၤလၢ AEC Asian News အကဲဝဲဒၣ်ယိၤအတၢ်ကစီၣ်နီၤ, ဖဲဝ့ၢ်မဲဆီးအဝဲ ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲမဟါတနံၤနီၤ ဖဲ 18 သီ ကွဲးဝဲဒၣ်ဒ်အံၤနီၤ, တၢ်ကစီၣ်အခိၣ်တီန့ၣ် တဲဝဲဒၣ်လၢ ทหารเมียนมาให้ตำรวจนอกเครื่องแบบและนักโทษก่อกวนสร้างความวุ่นวายในประเทศ ต่อต้านฝูงชนที่ประท้วง တဲဝဲဒၣ်လၢပယီၤသုး ပယီၤသုးလၢဟံးဆူၣ်တၢ်စိတၢ်ကမီၤတဖုအံၤန့ၣ်လီၤ. အဝဲဒၣ်မၢဝဲဒၣ်ပၢၤကီၢ် ဒီးပှၤလၢအထူၣ်ဖျဲးထီၣ်လၢဃိာ်ပူၤ မ့တမ့ၢ်ဘၣ်ဃီ ပှၤလၢအအိၣ်လၢဃိာ်ပူၤသ့ၣ်တဖၣ် ပှၤခံဒူၣ်အံၤန့ၣ် ပယီၤသုးမၢထီၣ်အသုဝဲသ့ၣ်တဖၣ်န့ၣ်လၢ ကူကၤထီၣ် အဝဲပှၤကမျၢၢ်သ့ၣ်တဖၣ်အဆ့ကူဆ့ကၤ ဝံၤဘျီန့ၣ်ဒီး မၢဝဲနုာ်ဝဲဒၣ်လၢပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် အသိးအကျါ ဒ်သိးဒီးကမၤတၢထီၣ်တၢလီၤတၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်တၢ်ကစီၣ်န့ၣ် ပာ်ဖျါဝဲဒၣ်လၢ အဝဲသုးခိၣ်ကျၢၢ်ဒိၣ်စိ မင်းအောင်လှိုင် ဒ်အဝဲဒၣ်မ့ၢ်ဝဲကီၢ်ပယီၤ အသုးခိၣ်ကျၢၢ်အဒိၣ်ကတၢၢ်, ဒီးခဲခါအံၤ အဝဲမ့ၢ်စ့ၢ်ကီးဝဲဒၣ် ပှၤဟံးဆူၣ်တၢ်စိတၢ်ကမီၤအခိၣ်တဂၤ လၢကီၢ်ပယီၤအပူၤ, အဝဲဒၣ်ဟ့ၣ်လီၤဝဲဒၣ်တၢ်ကလုၢ် လၢဆူပၢၤကီၢ်သ့ၣ်တဖၣ်အအိၣ်, ဒီးပၢၤကီၢ်လၢ ယိၤကိးဝဲဒၣ်လၢ นอกเครื่องแบบ ပၢၤကီၢ်သ့ၣ်တဖၣ်န့ၣ် တဲဝဲဒၣ် မၢပျိးလဲထီၣ်အသး ယိၤတဲဝဲ ปลอมตัว တၢ်လၢ ปลอมตัว န့ၣ် ခီပညီ ပျိးလဲထီၣ်အသး မၤတူၢ်ထီၣ်အသး ဝံၤဘျီန့ၣ် လဲၤဝဲနုာ်ဝဲဒၣ်လၢပှၤကမျၢၢ် လၢအဟဲ ပာ်ဖှိၣ်ထီၣ်သးသ့ၣ်တဖၣ် လၢပှၤလၢအဃ့ထီၣ် အဝဲဒၣ် လၢကပျၢ်ကွံာ်ဝဲဒၣ် ဒေါ်အောင်ဆန်းစုကြည် တဘျီညါအံၤသ့ၣ်တဖၣ်န့ၣ် အသိးအကျါ, ဝံၤဘျီန့ၣ် ဘၣ်ဃုစ့ၢ်ကီးဒီး ပှၤမၤတၢ်ကမၣ်သ့ၣ်တဖၣ်, ပှၤမၤတၢ်ကမၣ်သ့ၣ်တဖၣ်န့ၣ် ဘၣ်တၢ်ပျၢ်ထီၣ်ကွံာ်အီၤ တဲဝဲဒၣ်, ယိၤတဲဝဲဒၣ်လၢ ร่วมกับนักโทษที่ถูกปล่อยออกมา ได้มีการก่อกวนชุมนุมประท้วงของประชาชนชาวเมียนมา ပျၢ်လီၤဝဲဒၣ်ပှၤသ့ၣ်တဖၣ်န့ၣ် လဲၤပျိးလဲသးလၢပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် အသိးအကျါ, ဒ်သိးဒီးပှၤသ့ၣ်တဖၣ်အံၤန့ၣ် ကမၤတၢထီၣ်တၢလီၤဝဲဒၣ်တၢ်န့ၣ်လီၤ. မၤတၢထီၣ်တၢလီၤတၢ်ဝံၤလီၤန့ၣ် ကမၤပျံၤမၤဖုးတၢ် လၢပှၤလၢအဟဲပာ်ဖျါထီၣ်သးသ့ၣ်တဖၣ်အသိးအကျါန့ၣ်လီၤ. အဝဲအံၤမ့ၢ်တၢ်ဖံးတၢ်မၤတခါလၢအဘၣ်အၢဘၣ်သီဒိၣ်မး, ယဆိကမိၣ်သးလၢပှၤမၤဝဲဒၣ် လၢဟီၣ်ခိၣ်တဖျၢၣ်ညါဖီခိၣ်အံၤဒုးကီၢ်အဘ့ၣ်တအါဘၣ်, လၢပှၤမၤထီၣ်အသကဲးပဝးဒ်အံၤ, တပျံၤတၢ်ဖုးတၢ်ဘၣ်, မ့ၢ်တၢ်ဆီၣ်တံၢ်မၤနၢၤ မ့ၢ်တၢ်မၤလီၤပှီၢ် မ့ၢ်တၢ်မၤဟးဂူာ်ဟးဂီၤအကျဲကိးဘိဒဲး, အခီပညီတၢ်အၢတၢ်သီအကလုာ်ကလုာ်န့ၣ် မၤဝဲဒၣ်မ့ၢ်သ့ မၤဝဲဒၣ်မ့ၢ်ဘၣ် ဆိကမိၣ်ထီၣ်ဝဲမ့ၢ်န့ၢ် မၤဝဲကိးမံၤဒဲးလီၤ. အဝဲအံၤန့ၣ် မ့ၢ်တၢ်လၢအလီၤဘၣ်ယိၣ်သးအုးလီၤပျံၤလီၤဖုးဒိၣ်မးန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ ပယီၤသုး ယိၤတဲဝဲဒၣ်လၢ โดยทหารเมียนมายังให้นักโทษออกมาทำร้ายประชาชนที่มาประท้วง ထံၣ်န့ၣ် လီၤပျံၤလီၤဖုးလီၤသးဘၣ်အၢဒိၣ်မး တဲဝဲဒၣ် မၢဝဲဒၣ်ပယီၤအဝံသးစူၤ ပယီၤသုးသ့ၣ်တဖၣ်န့ၣ် မၢဝဲဒၣ်ပှၤဃိာ်ဖိသ့ၣ်တဖၣ်န့ၣ် ပျၢ်ထီၣ်ဝဲဒၣ်ဝံၤဘျီန့ၣ် ဒ်သိးဒီး ကဟဲထီၣ်မၤဒၢၣ်မၤလီၤပျံၤလီၤဖုးဝဲဒၣ်ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် မၢဝဲဒၣ် သုးမ့ၢ်ဂ့ၤ, ပၢၤကီၢ်မ့ၢ်ဂ့ၤ, ကူကၤထီၣ်ဝဲဒၣ် ပှၤပတီၢ်မုၢ်သ့ၣ်တဖၣ်အကူအကၤ, ယိၤတဲဝဲဒၣ်လၢ แต่งกายนอกเครื่องแบบ ဝံၤဘျီန့ၣ် အဝဲဒၣ်မၢဝဲဒၣ်သုးသ့ၣ်တဖၣ်အံၤ ပၢၤကီၢ်သ့ၣ်တဖၣ်အံၤ ပှၤဃိာ်ဖိသ့ၣ်တဖၣ်အံၤ အပတီၢ်တုၤဒၣ်လဲာ်လၢတဲဝဲဒၣ် မၢဝဲဒၣ်ဒုးကဲထီၣ်ဝဲဒၣ်လၢသီခါအတိာ်, အခီပညီန့ၣ် ဒုးဝဲၤထီၣ်ဝဲဒၣ်ပှၤသ့ၣ်တဖၣ်အံၤန့ၣ်လၢတၢ်ဘီ တၢ်မၤကဲအံၤ တမ့ၢ်တၢ်မၤလၢၤဘၣ်အံၤ တၢ်တခါအံၤနီၤ. အဃိသတးန့ၣ် ဒ်သိးဒီးပှၤလၢအလဲၤပာ်ဖှိၣ်ထီၣ်သးသ့ၣ်တဖၣ်ကပြံမုၢ်ပြံပြါ ကလီၤမုၢ်လီၤပှီၢ်ကွံာ်ဝဲဒၣ်န့ၣ် အသုးဝဲသ့ၣ်တဖၣ်န့ၣ် ကူၣ်ထီၣ်ဝဲဒၣ်ကျဲအဘိဘိန့ၣ်လီၤ. အပတီၢ်တုၤဒၣ်လဲာ်လၢ မၢဝဲဒၣ်ပှၤသ့ၣ်တဖၣ်န့ၣ် ကူကၤဝဲၤထီၣ်ဝဲဒၣ်တၢ်ဘီကဲဝဲဒၣ်သီခါတူာ်သ့ၣ်တဖၣ်န့ၣ် ဝံၤဘျီန့ၣ်ဒီး ပှၤတဂၤလၢ်လၢ်မ့ၢ်ဂ့ၤ တမ့ၢ်ထဲလၢပှၤဃိာ်ဖိ တမ့ၢ်ထဲလၢပၢၤကီၢ်ဘၣ် မၢဝဲၤထီၣ်ဝဲဒၣ်တၢ်ဘီန့ၣ် ပှၤတဂၤဂ့ၤတဂၤဂ့ၤ လၢအသုဝဲဒၣ်စံယိဝဲဒၣ်မ့ၢ်န့ၢ်န့ၣ် ဒုးဝဲၤထီၣ်ဝဲဒၣ်တၢ်ဘီ ဝံၤဘျီန့ၣ်ဒီး လဲၤဝဲနုာ်လၢပှၤလၢပာ်ဖှိၣ်ထီၣ်သးသ့ၣ်တဖၣ်န့ၣ်အကျါ ဒ်သိးဒီး ယိၤတဲဝဲဒၣ် เพื่อสร้างสถานการณ์ให้วุ่นวายสับสน ဒ်သိးဒီးကမၤတၢထီၣ်တၢလီၤတၢ် ကမၤစံးဆံးစူးပံးပူးဝဲဒၣ် ပှၤခိၣ်နူာ် ဝံၤဘျီန့ၣ် မၢဝဲဒၣ်ပၢၤကီၢ် ဒီးသုးသ့ၣ်တဖၣ်န့ၣ် ဟးထီၣ်ဖီၣ်ဝဲဒၣ် ပှၤကမျၢၢ်သ့ၣ်တဖၣ် လၢအတၢ်ထံၣ်တလီၤပလိာ်လိာ်သးဒီးအီၤဘၣ်သ့ၣ်တဖၣ်န့ၣ် မၢဟဲဖီၣ်ဝဲဒၣ်ပှၤသ့ၣ်တဖၣ်န့ၣ် လၢမုၢ်ခံမုၢ်နၤ ဒီးဆှၢဃီၤဝဲဒၣ်ပှၤသုးဖိသ့ၣ်တဖၣ်န့ၣ် တဲဝဲဒၣ် လဲၤဝဲဒၣ်လၢပှၤသဝီဖိအဒၢးတၢ်ခါခါအံၤတၢ် curfew မ့ၢ်နီၤ ကီၢ်ပယီၤပူၤမုၢ်နၤခီ 8 နၣ်ရံၣ်န့ၣ် ပှၤဟးထီၣ်တန့ၢ်ဘၣ်. အဃိသတးဒီးန့ၣ် လၢမုၢ်နၤယီၤယီၤန့ၣ် တဲဝဲပျၢ်ဃီၤဝဲဒၣ်အသုးသ့ၣ်တဖၣ်န့ၣ် တမ့ၢ်လၢဟးကွၢ်မ့ၢ်တၢ်တမ့ၢ်ဘၣ် ဟးခးပျံၤဝဲဒၣ်ပှၤသဝီဖိသ့ၣ်တဖၣ်န့ၣ် တဲဝဲ ဟးခးပျံၤဝဲဒၣ်ပှၤသဝီဖိသ့ၣ်တဖၣ်န့ၣ် ယိၤကွဲးဝဲဒၣ်ဒ်အံၤ และส่งทหารยิงข่มขู่ชาวบ้าน နထံၣ်ဧါန့ၣ် တၢ်ဝဲန့ၣ်မ့ၢ်တၢ်ဝဲသ့ဧါ တမ့ၢ်ပှၤမၤ တမ့ၢ်တၢ်မၤဘၣ်တၢ်တခါန့ၣ် ဝံၤဘျီန့ၣ်ဒီး ခးပျံၤခးဖုးဝဲဒၣ်ပှၤဒူဖိသဝီဖိပှၤဝ့ၢ်ဖိသ့ၣ်တဖၣ်န့ၣ် ဒ်သိးဒီးတဲဝဲဒၣ် ပကတဲတ့ၢ်မးလၢအသုဝဲသ့ၣ်တဖၣ်န့ၣ် တၢ်မၤပျံၤမၤဖုးသ့ၣ်တဖၣ်န့ၣ် ကဒိၣ်ထီၣ်ဝဲဒၣ်ရုၢ်ရုၢ် ဒ်သိးဒီးပှၤသဝီဖိသ့ၣ်တဖၣ်န့ၣ် ကပျံၤတၢ်ဒိၣ်ထီၣ်ဒိၣ်ထီၣ်ရုၢ်ရုၢ်န့ၣ် မၤဝဲဒၣ်ကျဲကိးဘိဒဲး ဒီးဘၣ်တၢ်တယာ်ဝဲဒၣ်လၢတၢ်မ့ၢ်မၤသးဒ်အံၤ ယံာ်ထီၣ်ယံာ်ထီၣ်န့ၣ် တၢ်ဂ့ၢ်တၢ်ကျိၤလၢကီၢ်ပယီၤသ့ၣ်တဖၣ်န့ၣ် ကဖးထီဖးယွဲၢ် အပတီၢ်တုၤဒၣ်လဲာ်လၢဘၣ်တဘၣ် တဲဝဲဒၣ်လၢကကဲထီၣ်ဘၣ်ဖုးဝဲဒၣ် တၢ်ဒုးလၢဝ့ၢ်ပူၤအတၢ်ဒုးန့ၣ်လီၤ. ယိၤသူဝဲဒၣ်တၢ်ကတိၤလၢ คาดว่าอีกไม่นาน น่าจะเกิดสงครามกลางเมือง အခီပညီပယီၤဖိကဒဲကဒဲလီၤ. အခီပညီကမျၢၢ် ပယီၤကမျၢၢ် ဒီးသုးဒီးပၢၤကီၢ်သ့ၣ်တဖၣ်န့ၣ် ကယၢ်လီၤအသးလၢတယံာ်ဘၣ်အံၤလီၤ. တၢ်မ့ၢ်မၤသးဒ်န့ၣ်သပှၢ်ကတၢၢ်န့ၣ်မး အဃိသတးဒီးအဝဲန့ၣ်မ့ၢ်တၢ်လၢ အလီၤဘၣ်ယိၣ်သးအုးဒိၣ်မး ထံကီၢ်တဘ့ၣ်အပူၤ ပှၤလၢအစိာ်တၢ်စုကဝဲၤ ဒ်အမ့ၢ်သုးမ့ၢ်ဂ့ၤ ပၢၤကီၢ်မ့ၢ်ဂ့ၤ မုၢ်တနံၤ နမ့ၢ်ဃၣ်ဃီၤကဒါက့ၤ နကျိခိၣ်ဆူကမျၢၢ်သ့ၣ်တဖၣ်အအိၣ်န့ၣ် အဝဲန့ၣ် တၢ်လီၤမုၢ်လီၤဖး တၢ်အ့ၣ်လိာ်ဆိးက့လိာ် တၢ်သံတၢ်ပှၢ် တၢ်ခံခူၣ်ဘးလီ တၢ်လီၤမုၢ်လီၤဖး ဖးဒိၣ်ဖးထီ ကကဲထီၣ်ဝဲဒၣ်သပှၢ်ကတၢၢ်န့ၣ်လီၤ. ဒီးဖဲန့ၣ်အခါန့ၣ်ဒုး နတလိၣ်ဆိကမိၣ်လၢၤဘၣ် အဝဲဒၣ်မုၢ်ကျိၤဝဲၤကွာ်သ့ၣ်တဖၣ်ဒီး ကလီၤမုၢ်လီၤပှီၢ်ကွံာ်ဝဲဒၣ် ပှၤလၢအလဲၤဘျၢလီၤကျိၣ်လဲၤဘျၢလီၤစ့သ့ၣ်တဖၣ်န့ၣ် ယဆိကမိၣ်သးလၢအတၢ်န့ၣ် ကလၢာ်ကလီဝဲဒၣ်န့ၣ်လီၤ. ဒီးတၢ်ကစီၣ်န့ၣ် ပာ်ဖျါထီၣ်ကဒီးဝဲဒၣ်လၢပှၤကီၢ်ပယီၤ အါဒံအါဂၤ အသုဝဲသ့ၣ်တဖၣ်န့ၣ် ပာ်ဖှိၣ်မၤသကိးလိာ်သးတၢ်တဲဝဲဒၣ် ဝံၤဘျီန့ၣ် ယိၤတဲဝဲဒၣ်လၢ ปลุกกระแส ทำให้ชาวเมียนมาทุกคนเห็นแก่ชาติบ้านเมืองของตนเอง ลุกขึ้นมาประท้วงต่อต้านต่อสู้ တဲဝဲဒၣ်လၢပှၤကီၢ်ပယီၤဖိသ့ၣ်တဖၣ်န့ၣ် မၤသကိးတၢ်ဖီၣ်သကိးလီၤစု ဝံၤဘျီန့ၣ်ဒီး လၢထံကီၢ်အဂီၢ်စ့ၢ်ကီးလီၤ. အသုဝဲသ့ၣ်တဖၣ်န့ၣ် မၤတၢ်န့ၣ်တဲဝဲဒၣ် ဂဲၤဆၢထၢၣ်ကိးသတြီထီၣ်ဝဲဒၣ် ထီဒါဝဲဒၣ်သုးလၢအဟံးဆူၣ်တၢ်စိတၢ်ကမီၤသ့ၣ်တဖၣ်န့ၣ် ဒ်သိးဒီးတဲဝဲဒၣ်တၢ်မၤတဘျီညါန့ၣ် မၤဝဲဒၣ်လၢ ပှၤကီၢ်ပယီၤဖိသ့ၣ်တဖၣ်အဂီၢ်ခါဆူညါန့ၣ်လီၤ. လၢဖိလံၤသ့ၣ်တဖၣ်ခါဆူညါအဂီၢ် ဒ်သိးဒီးဖိလံၤသ့ၣ်တဖၣ်န့ၣ် ကအိၣ်ဘၣ်က့ၤဒီး ခါဆူညါ တၢ်မုာ်တၢ်ခုၣ်အဂီၢ်န့ၣ်လီၤ. ဝံၤဘျီန့ၣ် တၢ်အိၣ်သးလၢကီၢ်ပယီၤဆၢကတီၢ်ခါခါအံၤန့ၣ် တဲဝဲဒၣ် လၢဆူၣ်ထီၣ်ဝဲဒၣ်ရုၢ်ရုၢ် တၢ်ဘံၣ်တၢ်ဘၢတအိၣ်လၢၤဘၣ် ခီဖျိလၢပၢၤကီၢ်သ့ၣ်တဖၣ် လၢအတကူတသိးဝဲဒၣ်ပၢၤကီၢ်အကူအကၤဘၣ်သ့ၣ်တဖၣ် ဒီးပှၤဃိာ်ဖိသ့ၣ်တဖၣ် ပာ်ဖှိၣ်ထီၣ်သး ဟးမၤပျံၤမၤဖုးတၢ်လဲၤတၢ်လီၢ်အါတီၢ် ဟးမၤပျံၤမၤဖုးတၢ်လၢတၢ်လီၢ်အါတီၤနီၤ, စးထီၣ်မးလၢအဝဲဒၣ်သုးခိၣ်ကျၢၢ်မင်းအောင်လှိုင် ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်တခါနီၤ လၢ AEC Asian News အဝဲဒၣ်ကွဲးဖျါထီၣ်ဝဲဒၣ်န့ၣ်လီၤ. မ့ၢ်တၢ်လၢအလီၤဘၣ်ယိၣ်ဒိၣ်မးနီၤ ပမ့ၢ်တဲလိၤလိၤ တုၤမ့ၢ်လၢသုးသ့ၣ်တဖၣ် မ့ၢ်ပျိးလဲသးလၢပှၤသဝီဖိ ပၢၤကီၢ်သ့ၣ်တဖၣ် မ့ၢ်ပျိးလဲသးလၢပှၤသဝီဖိနီၤ ဟးမၤတၢထီၣ်တၢလီၤတၢ်လၢပှၤလၢ လဲၤပာ်ဖျါထီၣ်သးသ့ၣ်တဖၣ်အကျါ အဝဲန့ၣ်မ့ၢ်တၢ်လၢအလီၤဘၣ်ယိၣ်ဒိၣ်မး တကးဒံးဘၣ် မၢဝဲဒၣ်လၢပှၤဝဲၤထီၣ်တၢ်ဘီနီၤ တၢ်လၢပှၤကီၢ်ပယီၤဖိန့ၣ် မ့ၢ်ပှၤလၢအအဲၣ်တၢ်ဘူၣ်တၢ်ဘါနီၤ လၢအဘါခရံာ်သ့ၣ်တဖၣ်ဒီး ဘါခရံာ်တုၤလီၤတီၤလီၤလီၤနီၤ ပှၤလၢအဘါသီခါသ့ၣ်တဖၣ်နာ်က့ ဘါသီခါတုၤလီၤတီၤလီၤလီၤ. အဃိသတးဒီးန့ၣ် နလဲၤမၤတၢ်ကအံၤ ဆိကမိၣ်လၢတကဲထီၣ်တၢ်အဲၣ်တၢ်ကွံဘၣ် တၢ်တခါအံၤ တၢ်ဖးဒိၣ်ဖးထီကကဲထီၣ်ဘၣ်ဖုးသပှၢ်ကတၢၢ်လီၤ. ဒီးသီခါလၢအဂ့ၤသ့ၣ်တဖၣ်နာ်က့ဒီး ခဲကီးကအိၣ်ဘၣ်လီၢ်ကီစ့ၢ်ကီးလီၤ. ကအိၣ်ဘၣ်လၢအလီၢ်ကီလီၤ. အဃိသတးန့ၣ် အဝဲအံၤမ့ၢ်တၢ်လၢအလီၤဘၣ်ယိၣ်ဒီး မ့ၢ်တၢ်ဂ့ၢ်တၢ်ကျိၤတခါလၢပကဘၣ်ကွၢ်ထံဆိကမိၣ်ပာ်သူၣ်ပာ်သးသကိး ခါဆူညါတၢ်ကမၤသးဒ်လဲၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် AEC Asian News လၢမုၢ်တနၤညါအံၤ လၢယဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.